မဆါ June လါထီၣ် 22 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကခ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ်ဒီး မိၢ်ည့ကီၢ်ဆၣ် လီၢ်ကဝီၤအကိးညါပူၤ ဝ့ၢ်ခး အ့နီၣ်ကၠံသိလ့ၣ်ကျဲမုၢ်ခိၣ်အဖီခိၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ဝ့ၢ်လိာ်သုးတၢ်လီၢ်ကဝီၤ, ညောင်ပင်သုးတၢ်လီၢ်ကဝီၤ, ချောင်းဝသုးတၢ်လီၢ်ကဝီၤ ဒီးအပှၤသုးဖိခီၣ်တၢ်မဲာ်ညါတၢ်လီၢ်ကဝီၤခံတီၤ, ခဲလၢာ်ခဲဆ့တၢ်လီၢ်ကဝီၤယဲၢ်တီၤန့ၣ် KIA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ် June လါထီၣ် 22 သီမဆါအံၤ ဂီၤခီ 5 နၣ်ရံၣ်ဆၢကတီၢ် စးထီၣ်ဒုးဝဲတဘျီဃီဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. KIA ပှၤသုးဖိသ့ၣ်တဖၣ် မၢ်ၡးလါထီၣ် 7 သီအနံၤ စးထီၣ်ဒုးဝဲလၢ ကခ့ၣ်ကီၢ်စဲၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤ မၤန့ၢ်ဝဲလၢအပျဲၢ် 100 လၢအဘျဲၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် သံတွဲကီၢ်ဆၣ် ရွှေလီအသဝီ သုးမီၤစိရိၤပှၤသုးဖိသ့ၣ်တဖၣ် June လါထီၣ် အသီ 20 မုၢ်နၤခီ 11 နၣ်ရံၣ်ဆၢကတီၢ် တၢ်ဒုးတအိၣ် ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိခးလီၤဒၣ်လၢကျိဖးဒိၣ်အဃိ အသး 88 နံၣ် ဒေါ်ကြည်စိန် အသး 54 နံၣ် ဒေါ်စၣ်သိန်း အသး 50 ဒေါ်ခင်ယီ ဘၣ်ဒိသံကွံာ်ဒီးအသး 17 နံၣ် မောင်ထွန်းလင်းဇော် အသးနံၣ် 70 ဒေါ်မငယ် ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. June လါထီၣ် 21 သီ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ငပလံၣ်အဝ့ၢ်ဒီးအဝ့ၢ်ကပိာ်ကပၤ သုးမီၤစိရိၤပှၤသုးဖိအသုးရ့ၣ်တၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး ငပလံၣ်အဝ့ၢ်ကိးညါပူၤ သုးမီၤစိရိၤ ခမရ 566 သုးရ့ၣ်အသုးတၢ်လီၢ်ကဝီၤန့ၣ် AA ပှၤသုးဖိဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲရခၢၣ်ကီၢ်စဲၣ် တၢ်ကိကီၢ်ဆၣ် န့ၢ်ပူၤကစၢၢ်အကပၤ သုးမီၤစိရိၤပှၤသုးဖိ ဒီး AA ပှၤသုးဖိအကဆူး June လါထီၣ်အသီ 20 ဂီၤခီ စးထီၣ်တၢ်ဒုးကဲထီၣ်ဒီး June လါထီၣ် 21 သီအနံၤ တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. ပျံၤအဝ့ၢ်တခီပၤ သုးမီၤစိရိၤပှၤသုးဖိ 150 အသုးကျိၤဟဲထီၣ်အဃိ AA ပှၤသုးဖိအတၢ်ခိးဒုးအီၤန့ၣ်လီၤ. န့ၢ်ပူၤကစၢၢ်အကပၤတၢ်ဒုးဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤ အသုးအလီၢ်အလၤဒီးအပှၤသုးဖိဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. ခဲအံၤဆၢကတီၢ်န့ၣ် ရခၢၣ်ကီၢ်စဲၣ်လီၢ်ကဝီၤကိးညါပူၤ တၢ်ကိကီၢ်ဆၣ်, သံတွဲကီၢ်ဆၣ်, အၣ်ကီၢ်ဆၣ်, ကၠီဖၠူၣ်ကီၢ်ဆၣ်, မၣ်တီၣ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဒီး AA ပှၤသုးဖိကဆူးတၢ်ဒုးဆူၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် စံၣ်စဲၣ်ကီၢ်ဆၣ် June လါထီၣ် 21 သီ ဂီၤခီနၣ်ရံၣ် 10 ဆၢကတီၢ်ဒီးတုၤလၢဟါခီ 4 နၣ်ရံၣ်ဆၢကတီၢ် နီၢ်စကၤအသဝီကပၤ သုးမီၤစိရိၤပှၤသုးဖိဒီး PNO ဘံၣ်ဘဲပှၤသုးဖိပာ်ဖှိၣ်လီၤအသးအသုး ပှၤသုးဖိအဂၤ 300 အသုးကျိၤ ဟဲထီၣ်အဃိ တအၣ်အကလုာ်တၢ်ပူၤဖျဲးအသုးမုၢ် PNLA ပှၤသုးဖိအတၢ်ဒုးအီၤအိၣ်ဒီးတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိခးဝ့ၤဝီၤဒၣ်ဒ် ကျိဖးဒိၣ်အဃိ တၢ်ကပိာ်ကပၤ ဒူဖိသဝီဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် ဒၢအူကီၢ်ဆၣ် June လါထီၣ် 21 သီ ဂီၤခီအဆၢကတီၢ် န့ၣ်ဝံအသဝီသးပှၢ်ဒီး သုးမီၤစိရိၤတၢ်မဲာ်ချံအခိၣ် နၢ်ဝ့ဒီးအဖိခွါသုးဖိ အပှၤဖိခွါသုးဖိန့ၣ် မၤတၢ်လၢ ချဲးလွံၢ်ထူၣ်ကီၢ်ရ့ၣ် ခမရ 20 သုးရ့ၣ်သုးတၢ်လီၢ်ကဝီၤဒီး အဝဲသ့ၣ် ကလဲၤထီၣ်ဝဲလၢ KTB တၢ်လီၢ်ကဝီၤဆၢကတီၢ် ဒိးထီၣ်ဝဲသိလ့ၣ်ဒီး တုၤဖဲလူၤထူမံၤတၢ်အတိၤကပၤန့ၣ် Daik-U Defense Force DDT ပှၤသုးဖိအတၢ်ယူၤအီၤလၢမ့ၣ်ပိၢ်သၢဖျၢၣ်အသိလ့ၣ်ဘၣ်ဒိဟးဂီၤကွံာ်ဒီး သုးမီၤစိရိၤတၢ်မဲာ်ချံခိၣ်နၢ်ဝ့ဒီးအဖိခွါသုးဖိန့ၣ် ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ်ဖၠူကီၢ်ဆၣ် ကွဲနွဲၣ်ကိၣ်အသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် June လါထီၣ်အသီ 20 မုၢ်နၤခီ 11 နၣ်ရံၣ်ဆၢကတီၢ် KNLA ပာ်ဖှိၣ်လီၤအသးဒီး PDF ဖၠူပှၤသုးဖိ, PDF သးဝံၣ်ကီၢ်ရ့ၣ်အပှၤသုးဖိ, PDF အနၢ်ဝကသုးကျိၤအပှၤသုးဖိ ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိပာ်တီၢ်သုးတၢ်လီၢ်ကဝီၤထီၣ်ထီၣ်ဃဲးဒီး သုးမီၤစိရိၤအပှၤသုးဖိသံကွံာ်တဂၤအိၣ်ပသ့ၣ်ညါဘၣ်န့ၣ်လီၤ. KNLA ပာ်ဖှိၣ်ပှၤသုးဖိသ့ၣ်တဖၣ် သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤန့ၣ် ဒွဲၣ်အူကွံာ်ဝဲလၢမ့ၣ်အူခဲလၢာ်ဒီးမၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ချောင်းလုံးပြူအကျိတခိၣ်, အူစံအကျိတခိၣ်, G3 အကျိ ချံဒၢလွံၢ်ခါ, G3 အကျိချံ 198 ဖျၢၣ်, အူစံအကျိချံဒၢလွံၢ်ခါ, MA1 အကျိချံအဖျၢၣ် 20, 38 အကျိချံ 16 ဖျၢၣ်, 9 မမ အကျိချံအဖျၢၣ် 60, ပှၤကွဲးနီၣ်ကွဲးဃါတၢ် လံာ်တဘ့ၣ်ဒီး စ့ 20,000 20,200 ဘးအိၣ်ပသ့ၣ်ညါဘၣ်န့ၣ်လီၤ. ပကိကီၢ်ဒိၣ် လဲၤဒိၣ်ကီၢ်ဆၣ် ကၠူၤလါထီၣ်အသီ 20 ဟါခီ 4 နၣ်ရံၣ် 40 မံးနံးဆၢကတီၢ် သုးမီၤစိရိၤ အခမရ 307 သုးရ့ၣ်ပှၤသုးဖိခးလီၤဒၣ်လၢ 120 မမ ကျိဖးဒိၣ်တဖျၢၣ် လီၤတဲာ်ပိၢ်ဖးဒီးလၢ ပၣ်ကိအသဝီကိးညါပူၤဒီး အသး 23 နံၣ် နီၢ်လါပှဲၤစ့ ဘၣ်ဒိသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 18 သီ ဂီၤခီ 7 နၣ်ရံၣ်ဒီးတုၤလၢဟါခီ 5 နၣ်ရံၣ် 13 မံးနံးဆၢကတီၢ် သုးမီၤစိရိၤ ခလရ 264 သုးရ့ၣ်ပှၤသုးဖိခးလီၤဒၣ်လၢ 155 မမ နွံဖျၢၣ်, 122 မမ လွံၢ်ဖျၢၣ်, ခဲလၢာ်ခဲဆ့ 11 ဖျၢၣ် လီၤတဲာ်လၢ လကဝၤအသဝီ, ကၠီၣ်တၢ်အသဝီ, တလးစဲးအသဝီ, ဆိၣ်အ့အသဝီ, ယ့ၣ်ဒ့ကိအသဝီ ပိၢ်ဖးထီၣ်အဃိ 13 ဖျၢၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ယ့ၣ်ဖုၣ်ကီၢ်ဆၣ် ကၠူၤလါထီၣ် 19 သီ ဂီၤခီ 8 နၣ်ရံၣ်ဆၢကတီၢ် ယ့တဝဲၢ် သိလ့ၣ်ကျဲမုၢ်ခိၣ်အဖီခိၣ် သုးမီၤစိရိၤပှၤသုးဖိ ခလရ 409 သုးရ့ၣ်ပှၤသုးဖိဒီး 282 သုးရ့ၣ်ပှၤသုးဖိ ခဲလၢာ်ခဲဆ့ သုးရ့ၣ်ပာ်ယဲၢ်ရ့ၣ်အပှၤသုးဖိ 140 အသုးကျိၤ ဟဲထီၣ်အဃိ တလၢအသုးမုၢ် MSRF အပှၤသုးဖိ, ဒီနၣ်သုးကျိၤအပှၤသုးဖိ, ABSDF အပှၤသုးဖိ, KBDF အပှၤသုးဖိ, YGF အပှၤသုးဖိ, ယ့သ့ၣ်ငဲ YAF အပှၤသုးဖိ, NMSP AD အပှၤသုးဖိ ပာ်ဖှိၣ်လီၤအသးဒုးဝဲဒီး တၢ်ဒုးတံာ်တာ်တုၤလၢဟါခီ 3 နၣ်ရံၣ်ဆၢကတီၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 30 ဒီး ဘၣ်ဒိဘၣ်ထံးအဂၤ 20 အိၣ်ပသ့ၣ်ညါဘၣ်န့ၣ်လီၤ. သုးပာ်ဖှိၣ်ပှၤသုးဖိတခီပၤ MSRF အပှၤသုးဖိခံဂၤ, ABSDF အပှၤသုးဖိတဂၤဒီး KBDF အပှၤသုးဖိတဂၤ ဘၣ်ဒိဘၣ်ထံးခဲလၢာ်ခဲဆ့လွံၢ်ဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ခးလီၤဒၣ်လၢကျိဖးဒိၣ် အသုးကဘီယူၤဟဲ တ့ၢ်လီၤမ့ၣ်ပိၢ်ဒီး အပှၤသုးဖိသ့ၣ်တဖၣ် ဟဲထီၣ်အါထီၣ်အဃိ PDF ပှၤသုးဖိသ့ၣ်တဖၣ် က့ၤဂုာ်ကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ဝဲလၢ မၠၣ်ဆံးအသဝီကိးညါပူၤဒီး ဒူဖိသဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ယ့ၣ်စကြိၣ်ကီၢ်ဆၣ်ဒီး စကဲၣ်ကီၢ်ဒိၣ် ဆၣ်အူကီၢ်ဆၣ်အဆၢ ကၠူၤလါထီၣ် 21 သီ ဂီၤခီ 6 နၣ်ရံၣ်ဆၢကတီၢ် စ့ဖၠူၣ်ရှ့အတိၤတခီပၤ သုးမီၤစိရိၤပှၤသုးဖိ အသုးကဘီခံစိဟဲထီၣ်အဃိ ယ့ၣ်စကြိၣ် ပကဖ အပှၤသုးဖိဒီး ပခိၣ်ကူၣ်ကီၢ်ရ့ၣ် သုးရ့ၣ်ခွံပှၤသုးဖိအတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤ ဆၣ်အူသိလ့ၣ်ကျဲမုၢ်ခိၣ်အဖီခိၣ် တိၤဘီအသိလ့ၣ်သ့ၣ်တဖၣ်ဟဲထီၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိ အိၣ်ဝဲလၢ ဆၣ်အူ မၠၣ်ပလဲ တၢ်လီၢ်ကဝီၤပှၤသုးဖိသၢဂၤ ကဟံးန့ၢ်ဝဲဒၣ် တၢ်ဘံၣ်ဘဲအဂီၢ် ဟဲထီၣ်ဝဲလၢသိလ့ၣ်တစိၤဆၢကတီၢ်လၢ ကၠူၤလါထီၣ် 21 သီ ဂီၤခီ 8 နၣ်ရံၣ်ဆၢကတီၢ်န့ၣ် Area 71 People Defense Force အပှၤသုးဖိအတၢ်ခီအခိၣ် တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးနးနးတဂၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ဘူတလ့ၣ်ကီၢ်ဆၣ် အ့တဲအသဝီအကပၤ သုးမီၤစိရိၤပှၤသုးဖိဒီး PDF ပာ်ဖှိၣ်အပှၤသုးဖိကဆူး ကၠူၤလါထီၣ် 21 သီ ဂီၤခီ 7 နၣ်ရံၣ် မံးနံး 10 ဆၢကတီၢ် တၢ်ဒုးကဲထီၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအါအဃိ ဝၤနုာ်ဝဲလၢ အ့တဲအသဝီ ဒူဖိသဝီဖိဖီၣ်ဝဲန့ၣ်ယဲၢ်ဂၤဒီး တုၤဖဲသဘ့ၣ်ဘ့ၣ်အသဝီက့ၤပျၢ်လီၤကွံာ်ဝဲ ဒူဖိသဝီဖိသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဘူတလ့ၣ်အဝ့ၢ် ကၠိတၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်အိၣ်ဝဲဆၢကတီၢ်န့ၣ် PDF ပှၤသုးဖိအတၢ်တ့ၢ်လီၤမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိသံအါထီၣ်လွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ဘူတလ့ၣ်ကီၢ်ဆၣ် PDF အပှၤသုးဖိလီၢ်ကဝီၤခံ ကျိဖးဒိၣ်ပှၤသုးဖိ ယၢဘလူ ကျိဖးဒိၣ်ဖုကရၢအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 21 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 43 ဂၤ, ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢမကွ့ကီၢ်ဒိၣ် စ့ၣ်ဖၠူၣ်ကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.